ပှၤခံဂၤဒုး တနံၤညါမီၣ်ဒီးတၢ်ဃိနၤ, လွံၢ်ဒုတၢ်တၢ် ဂီၤခံဒု ဟါခံဒု, ဒီးသုခွဲးလီၤပသ့မ့ၢ်ခါဒီဒူၣ်ဝဲသုအီၣ်တဂၤလီၤလီၤ. တၢ်အံၤခါ တၢ်အံၤခါ တၢ်အံၤခါ, ဝဲမုၢ်နံၤရံဖီ တၢ်အံၤခါဝံၤလံ. လီၤတံၢ်ဝဲ, လီၤတံၢ်ဝဲ, ဘၣ်လီၤတံၢ်ဝဲ, တဲနၤအဃိန့ၣ် ယယွၤဝံၣ်ဘၣ်. အီၣ်လံ, စီၤပှၢ် စီၤပှၢ် ခိၣ်သၣ်ဃံလီၤကးကံလဲၣ်, နဒုးကွဲးထီၣ်နီတထံၣ်တဘၣ်နဝဲ, ပှၤဒုးဘၣ်ဟ့ၣ်အီၤထဲကူက့က့ ဟ့ၣ်အီၤဒုးကဲထီၣ်လီၤဝဲ. နသ့ၣ်နါဒီးဟး, အနံၣ် 10 လါထိအီၣ်ဘၣ်တဘျီ. ဒီးယက့ၤကၠီၤတၢ်တကၣ်န့ၣ်ဘၣ်ယၤ, အိၣ်တီၢ်ယခံလိာ်အသလိာ်လီၤ. နကၣ်မ့ၢ်ဂီၤ နကၣ်တခါယၤ, တယၤထံလၢနီၢ်ဒုၣ်လိာ်တကၣ်မ့ၢ် ကၠီၤထီၣ်ဘၣ်နီၢ်ဒုၣ်လိာ်တကၣ်, တဂၤလၢမတၤန့ၣ်ကၠီၤထီၣ်မး, တၢ်ကၠီၤနီၢ်ဒုၣ်လိာ်တကၣ်န့ၣ်, အန့ၣ်လၢတမူမး, အကပၤလံ, ကပၤလံ. ယဲမ့ၢ်ကယသဝီလၢမၤမၣ်ဟါဒီး ယပတလီၤဘိဝဲ, တလီၢ်လီၢ်အီၣ်လံ တလီၢ်လီၢ်အီၣ်လံ, မ့ၢ်ပိၢ်န့ၣ် နမဲာ်ကဆှးခါဒိၣ်, နၤမးနမဲာ်မ့ၢ်ဆှးဘျီဒီးကမၣ်လံဧါ, ဟါနဖံ, နမဲာ်မ့ၢ်ဆှးဒီးဟီၣ်ခိၣ်ချၢတၢ်ကမၣ်လံ. ပှၤသၢဂၤဒီးအီၣ်ပြၢမ့ၤလီၤ, တဂၤကနၢၤလၢတဘၣ်ဘၣ်. တၢ်တခါပမၤနထံၣ်ဖးလဲၣ်ညါ, ဘၣ်ဆၣ်လၢကနထံၣ်လဲၣ်, ယီတပ့ၢ်လၢၤဝဲန့ၣ်နၤ, တချုးဟဲလီၤဝဲ, ယဆ့ၣ်နီၤယၤတၢ်ဖိညၣ်တကၣ်န့ၣ်ခဲခဲဒီး ဝဲလၢပှၤယၤ ထီၣ်လၢကးဝဲဟူဝဲဟူဝဲလၢလဲၤလိၤဒီး, အီၣ်ပီၣ်ခံနီၤ, အီၣ်ပီၣ်ခံ, အီၣ်ယီၤဖးလံ, အီၣ်တၢ်ညါဝံၤ, ဝဲပအီၣ်ဝံၤလံ, ယအီၣ်ဝံၤတကၠိဖိန့ၣ်လဲၣ်, ယထီၣ်ဘါယွၤပျၢ်ယက့ၤတယအီၣ်မ့ၤဒီး, ပှၤလၢမ့ၤမိၢ်တအီၣ်ဒီး ယတအီၣ်မ့ၤနီတထံၣ်ဒံးတဖျၢၣ်ဃီ, မ့ၢ်ကယအီၣ်လၢမၤမၣ်နီၤ, သအီၣ်မၤမၣ်, သအီၣ်မၤမၣ်, ခိရံယါမၤမၣ်, သအီၣ်ခိရံယါမၤမၣ်. တၢ်ခါသွံဘိ, သွံဘိမ့ၢ်ဝဲလဲၣ်, သွံဘိဘၣ်, တၢ်ခါန့ၣ်, အတူမ့ၢ်စံးလဲၣ်, အစံးလဲၣ်လၢလီၤတၢ်ဘၣ်န့ၣ် အတူအိၣ်နီတခါဘၣ်, ဖိသံသ့ၣ်လီၤ, ဖိသံသ့ၣ်သ့ၣ်, အဖီလီၤတၢ်ခါန့ၣ်, ဘဲလီၤမး, ပယီၤကျိာ်, ပယီၤကျိာ်လၢဒီးကၢ်သၣ်ဒုးမ့ၢ်ဘၣ်လဲၣ်, လီၢ်ကၢ်သၣ်ဃီန့ၣ် အဲၣ်ဒိးသးဝံၣ်, နမၤဒီးကၢ်သၣ်ဒုး, ကၠီၣ်ရှါသံ, သၣ်မံညီၤပျံၤသၣ်မး, မ့ၢ်ပျၢ်လီၤပှၤကညီကျိာ်ဒီး, ကၠီၣ်ရှါသံဒီး, ပယီၤကျိာ်ကၠီၣ်ရှါသံ, ပှၤကညီကျိာ်ဒီးလဲၤဖးယံၤ လီၤဆီဝဲဝဲဃီ ပြးခါဒီးနီၤ ဖိသံဒီးနီၤဂၤန့ၣ်, ပပြး, ပှၤမ့ၢ်နီၢ်ဝဲပိၢ်မး အဝဲဒီးကးဝဲပိၢ် ဝဲပိၢ် ကးဝဲပိၢ် ကးနအိၣ်ဒီးအဝဲပိၢ်ယၤနီၤ ပှၤဖုခွါ ပှၤဖုခွါ ပှၤတနၤ ပှၤတနၤ ဒီးလၢပှၤကိးလၢ ဝံသံ မ့ၢ်ဝဲမ့ၢ်က့ၤချီ ပှၤရဲၣ်ကျီအီၣ်သံသဝဲဒၣ် ပှၤဖီကပီၤဒၣ်မး မ့ၢ်န့ၣ် မ့ၢ်က့ၤဖီ မ့ၢ်က့ၤမၤဒီး ဒီးဖံမ့ၢ်တကးဖီနီတမံၤဧါ, နဒုးအတၢ်ဟိညါ, တၢ်တနံၤညါကအီၣ်ဘၣ်ကဖုအါကဲး ဖုခံဖျၢၣ်ဒီး တၢ်တခါကဖုဆံးတၢ်ဒုးဒီး ကဖုမၤမၤန့ၣ်သိး ထဲသိးကျီၢ်ကဖုရဲၣ်န့ၣ်အါယၤ ဒုးတၢ်အီၣ်ဒုးတၢ်အီၣ်တဘ့ၣ်ဝဲလဲၣ်န့ၣ် ဆိကမိၣ်ခဲတနွံန့ၣ်ဘၣ်ကးဒံး, ခဲကတနွံန့ၣ် ခးသးလၢကျိဒံးဧါ, ခးလၢၤဘၣ်လဲၣ်, ကျိဘၣ်အံၤတနွံလၢ်, အိၣ်လၢၤဘၣ်လၢ December အိၣ်ဝီဒံးဧါ, တၢ်တဘၣ်လဲၣ်, အိးထီၣ်အိးထီၣ်ကျိတမုၢ်စၢ်မး, မုၢ်စၢ်တခါတခါတဘ့ၣ်, မ့ၢ်အိၣ်ထီၣ်လၢတံၤလီၤမ့ၢ်အိၣ်ဒံးဧါ, အိၣ်ဝဲ, ပှၤခးတၢ်ဃိန့ၣ် ဟ့ၣ်ဝဲဒၣ်ခးလၢ ဖိသၣ်ခးတဝီ, ပှၤခးလၢကျိယဲအံၤ ခးတဝီ ခးလၢတံၤလီၤတဝီဒီး, တံၤလီၤန့ၣ် အိးသးနီၢ်ထံၣ်ဒံးဘၣ်ဒၣ်, ဝံၤလံတဝီ, တံၤလီၤ နခးလီၤဝံၤဒီး နဘၣ်တံၤလီၤ, တထံၣ်နာ်က့ တထံၣ်လၢ လိာ်ချံလၢတၢ် အိၣ်လၢဟီၣ်ခိၣ်ဃၢၤလီၤ, တၢ်သ့ၣ်ခးလၢကစၢ်ဟီၣ်ခိၣ်ပူၤလီၤ, ကစၢ်ဟီၣ်ခိၣ်မ့ၢ်အိၣ်တၢ်ဂုၢ်ကီၢ်ရူၢ်ဝဲန့ၣ် ခးအီၣ်န့ၢ်ဒီးယုၢ်, ပှၤလဲၤနၢ်ဃုာ်န့ၣ် ဖးန့ၢ်မး, က့ၤအိၣ်ဖှိၣ်ဖဲန့ၣ်ဒီး, ကဝဲသ့ၣ်, နဟူနၢ်ဟူဘၣ်န့ၣ်က့ၤ ဘၣ်တၢ်စူၤကတုၤလံဒီး ဝဲဖိမီၤထံဒ်ဝဲထုတလူၤညါ, တၢ်တဒုမး အခါကဲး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 , လၢမဟါတဒုတခါဘၣ်, လၢပအီၣ်မဟါတဒုတခါဘၣ်, ယအီၣ်ဝံၤဒီးကဲးကဲးမး အခါကဲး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 , နကါန့ၣ်, နကါကမုာ်လၢနတၢ်ပူၤလၢအလီၢ်တအိၣ်လီၤ. တွံၢ်ဝဲလံ, တွံၢ်သၢဖျၢၣ်ညါ, တပှဲၤတမ့ၢ်တၢ်ဟိညါလဲၣ်လဲၣ် အိၣ်ဒီးတၢ်ဟးဃၢၤအိၣ်, တၢ်တဖျၢၣ်န့ၣ် အနီၢ်နီၢ်တၢ်တဖျၢၣ် ပပှ့ၤပမၤလၢတၢ်ဟိညါဃီလီၤ, တၢ်မဲာ်ညါဖျၢၣ်မး, တနံၣ်နအီၣ်မ့ၢ်တလၢာ်ဘၣ် ခံတၢ်န့ၣ် တဘၣ်အီၣ်တနံၣ်ဃီတနံၣ်ဃီလီၤမး နဘၣ်တၢၢ်လီၤမး, အနီၢ်နီၢ်တဂ့ၤဘၣ်မး တယံာ်ယံာ်နီၤ အသ့ယံာ်ဘၣ်မး တဂ့ၤဘၣ်မး, နပာ်, ခံတၢ်ခါန့ၣ် နမ့ၢ်ထုးထီၣ်နမ့ၢ်အီၣ်လၢ အနၢတဘိဘၣ်, လၢနအီၣ်တဂ့ၤလၢၤဘၣ်မး အဝဲကဲသး, တန့ၢ်လီၤမး နမ့ၢ်ကွၢ်ယကိးလီၤဝဲသ့ၣ်တအီၣ်လၢၤဘၣ်ပာ်ယံၤန့ၣ်, တၢ်ဖိညါယပာ်လၢလၢတွံၢ်ခံတၢ်ခံနံၣ်န့ၣ် ယထုးထီၣ်ဒ်အသိဒီဒု, သိတၢ်လီၤနီၤ, ကဲထီၣ်သိဒီဒု, ဝဲ, မ့ၢ်ဧါ, ပာ်လၢတၢ်ဖိလၢ ကဲ ဒီပုၢ်ဒီဝဲၢ်သ့ၣ်, ပကပာ်ပတုာ်ပတၢ်အိၣ်မူဘျဲၣ်ဘျဲၣ်လီၤ, ပှၤဒိၣ်အီၣ်မ့ၤပျၢ်သု, ပှၤဒီပုၢ်ဒီဝဲၢ်ဒိၣ်အီၣ်မ့ၤ, အီၣ်တကိးမ့ၤ, ဒီးတရၢအ့ၣ်ခၣ်ဒီး ဘီၣ်ဝါကျ့ၣ်ချီ, ဒီးနီၢ်က့နၤဒီး, ပထံၣ်သးတၢ်မူလၢခံတဘ့ၣ်လီၤ, တၢ်ဘျုးယွၤဆိၣ်ဂ့ၤကိးဂၤဒဲးပြၢ်နီၤ, လဲၤဘျၢလီၤမး လဲၤဘျၢလီၤဘၣ်, အီၣ်, ကဲ ပထံၣ်သးတၢ်မူလၢခံတဘ့ၣ်လီၤ, ယွၤဆိၣ်ဂ့ၤကိးဂၤဒဲးပြၢ်ထါ.